အိၣ်ဒၣ်ဖံဒီး တဲဖံ နတၢ်အိၣ်တၢ်အီၣ်အိၣ်နီတမံၤ သးအိၣ်ဒီးနၤနံၣ်ကၠိးအလါကၠိးဒီး ပှၤအံၤဒီး တၢ်အီၣ်တအိၣ်နီတမံၤဘၣ်. အခါကန့ၣ်န့ၣ် တဲ လဲၤဆါအီၣ်သးထံၣ်နၤ အဝဲ လိၣ်အသးကစ့ၣ်တဒုနီၤ, အဝဲ လဲၤဆါ 30 တဲဒၣ်, လဲၤဆါ 30, အဝဲ လဲၤဆါဝဲ အကသ့ၣ်တဒုန့ၣ် လဲၤဆါကသ့ၣ်တဒုန့ၣ် အီ တၢ်န့ၣ် အဖံလဲၤဆါ လဲၤဆါ 30 တဲဒၣ်, တဲဘၣ်ဖံ အဖံလဲၤဆါ 30, အဖံလဲၤဆါ 30 ဒီး တဘျီန့ၣ် အဖံဟဲက့ၤအီၣ်ဝဲ, အပှ့ၤအဘုဘ့ၣ်ဟုသါ ဟဲက့ၤအီၣ်ဝဲ, အဝဲလဲၤအိၣ်ဒီးကစီၤပၤန့ၣ် နဲၣ်ဝဲဒၣ် စၢလါ, စၢလါကစီၤပၤမၢအီၣ်ဒီးအဝဲ ဂ့ၤဒ်ဂ့ၤဒၣ်ဒီး အဖိလဲၤကွၢ်ဝဲ ကစ့ၣ်အါမး, ကစ့ၣ်အါန့ၣ် အဝဲဒွးကွၢ်နီတချုးဘၣ်, အဝဲထိၣ်လီၤမၢ်သး အဝဲဒ်လီၤမၢ်ပံး တဘျီန့ၣ် အဝဲ ဟဲက့ၤအိၣ်ဒီး ဟဲက့ၤအိၣ်လၢအဖံအိၣ်န့ၣ် အိၣ်အိၣ်ဘုဘ့ၣ်လၢဟုသါလၢ အ့ၣ်သၣ်လၢမူ အဖံတၢ်အံၤလၢတလံ အလဲၤဆါသးတဝီဒီး လဲၤဆါ ဖိၣ်ဃဲန့ၣ် လိၣ်က့ၤထီၣ်သးလၢ အဝဲကသ့ၣ်နီၤ မၢဖံဆါ အဝဲလဲၤဆါသး 40, လဲၤဆါသး 40, လဲၤဆါသး 40 ဘျီန့ၣ် အဖံလဲၤဆါ 40 ဒၣ် နပှ့ၤအီၣ်တၢ်န့ၣ်ဘျုးယဲ တၢ်ကံဂ့ၤဒီး အဝဲအဖံလဲၤဆါဒီး လိၣ်သးလၢကသ့ၣ်ဖးကွီၢ်တဒုနီၤ ပှၢ်လဲၤ အဝဲလဲၤဆါ လဲၤဘၣ်လၢမရဟၤမံၤအိၣ်, လဲၤဘၣ်မရဟၤမံၤအိၣ်ဒီး လဲၤဘၣ်လၢမရဟၤမံၤအိၣ် အီ ပှၤဝဲအံၤ အဟဲဆါအီၣ်တၢ်အံၤန့ၣ်နီၤ အီ ပှၤဝဲလၢညါခါန့ၣ် အဒီသိၣ်ဒီးယၤန့ၣ် အသးတတုၤဒီးယၤဘၣ်, အီ ပှၤဝဲအံၤနီၤ အယူၢ်အသးမံၤလၢဖိၣ်ဃဲ, ဖံခီန့ၣ်လဲၤဆါဟ့ၣ်အီၤ, အီ လဲၤဆါဝဲ 40 တဘျီ, အဝဲလဲၤဆါအ့ၣ် ဘၣ်လၢကစီၤပၤန့ၣ် တၢ်နးကစီၤပၤ, တမ့ၢ်လၢပှၤကညီကစီၤပၤဘၣ်, အဝဲလဲၤဆါဘၣ်လၢ တၢ်နးကစီၤပၤ, လဲၤဆါဘၣ်ဝဲလၢမရဟၤမံၤအိၣ်န့ၣ်, အဝဲ မၢအပျဲကွၢ်ကျီ အဝဲကွၢ်ကွၢ်ကွၢ်, အိၣ်လၢနုာ်ထီၣ်ပြးသးဝဲမရဟၤမံၤ, ကွၢ်လၢအီ တၢ်န့ၣ်ယတကိးဝဲပှၤတဂၤန့ၣ်, အဟဲလီၢ်သးလၢယအိၣ်မး, ကန့ၣ်လီၤ အဝဲတဘျီန့ၣ် ကၢခါခရးလီၤ, ကၢမုၢ်နီၤလီၤ, တမ့ၢ်လၢပျၢ်လီၤဘၣ်, ကၢခရးလၢဃီ ယကမတီၤထံၣ်, သ့ပာ်တၢ်အီၣ်တၢ်အီမဒုလဲၣ်တၢ်လဲၤလၢပှဲၤ, တဘျီန့ၣ်ပှၤ, အဝဲ တဲအမိၢ်ဒီးအပၢ် မရဟၤမံၤ, တဲမိၢ်ပၢ်န့ၣ် သးကဒိးလိာ်ကွဲကစ့ၣ်ကၠိယံၤတဲဒၣ်, သရၣ်မ့ၢ်ဝဲလဲၣ်, အဝဲနဲၣ်ထီၣ်ဝဲလၢ ကစ့ၣ်တဒုန့ၣ်, ဒီးနီၣ်ဖျ့ထါန့ၣ် ပှၤလၢခံလၢပၢပၢန့ၣ်ဒီး, ကဲယၤ မရဟၤမံၤဒိးတပှၢ်ဒီး အဝဲမတီၤယၤ, လဲၤလၢဂ့ၢ်သူကျါ လဲၤလဲၤဂ့ၢ်ဂီၤကျါ လဲၤလၢပှၢ်မုၢ်သီထိ ပတီၤတဂၤတထံၣ်န့ၣ် ပှၤ မရဟၤမံၤခီဒီး ဘ့ၣ်ယၢ်ကုယၢ်လီၤ လၢခီဒီး ကစ့ၣ်ဒီး အဘ့ၣ်တဲာ်ကုတဲာ်ယဲလီၤ, တၢ်လၢဂ့ၢ်သူကျါဂ့ၢ်ဂီၤကျါဧဲ, ပှၢ်မုၢ်သီထိပူၤ တပျုၢ် ပျုၢ်ပျုၢ်ပှၤ မရဟၤမံၤကဲထီၣ်တူနၤ, ကဲထီၣ်လၢဂ့ၢ်ဆူၣ်ခံ အဝဲလိၣ်ထီၣ်သး, လိၣ်ထီၣ်သးလၢ တၢ်ဖိခါဒီး အဝဲစံၣ်လီၤ, အဝဲမရဟၤမံၤလီၤတဲာ်ဒီး အဝဲလိၣ်ထီၣ်သးလၢပှၤကညီဝဲဒ်, အဝဲမရဟၤမံၤလိၣ်ထီၣ်သးလၢ တၢ်ဝံတၢ်နါန့ၣ်ဒ်, က့ၤလၢဟံၣ်, အဝဲလိၣ်ထီၣ်သးပှၤကညီဝဲက့ၤ, က့ၤအိၣ်ဒီးဖံဒီး, က့ၤအိၣ်ဒီးဖံ ပိာ်တဲဖံ, လီၤဘှံးတကဲလၢၤဘၣ်တဲ, လဲၤဆါသးထံၣ်ကမၣ်တကဲလီၤတဲ, လဲၤဆါဘၣ်လၢသးတကိးတဂၤအိၣ်ဒီးတဲ, ပှၤပိာ်ပိာ်တဲ ဘၣ်ဒိသးဖးဆါညါ, အံၤတဝီလဲၤဆါနီၤတဲဒၣ်, လဲၤဆါသးတဝီညါအံၤ လဲၤဆါသးန့ၣ်, လဲၤဆါသၢပီၢ်, တဲဖံန့ၣ် လဲၤဆါသၢပီၢ်, အဝဲလဲၤဆါလၢကါဃၢၤလိၣ် လၢန့ၣ်ခီ အတကိးတဂၤန့ၣ် သ့ၣ်ညါအီၤ, ပှၤအံၤဝဲအံၤ အလိၣ်သးလၢ ကသ့ၣ်ဖးကွီဒုး အလဲၤဆါလၢပှၤကီၢ်လၢန့ၣ်, ယကလဲၤပှ့ၤ, အဝဲလိၣ်သးလၢကစီၤပၤဝဲဒ်, ဒ်လဲၤပှ့ၤဝဲသၢပီၢ်, ပှ့ၤဝဲသၢပီၢ်ဘျီန့ၣ် ဟဲက့ၤဒီးဝဲမုၢ်ဆူ, အဝဲခီဒီးကွၢ်ဘျး, ပှၤဝဲဒုး ဟဲပှ့ၤယၤ ပှၤဝဲတဘျီညါ ယကမၤမုာ်နီၢ်ထံၣ်, သံအီၤယကဒိး, သမူအီၤယကဒိး, တၢ်ခိၣ်ကၠူဘီနၢ်ဆံးကျါ ယကပာ်လၢမုာ်မုာ်ထံၣ်, အဝဲဒုးနီၣ်လီၤသးကဲၤကဲၤယလီၤ, ပှၤဝဲဒုးတၢ်ခိၣ်ကၠူကျါတၢ် ကဲအ့ၣ်ဘီနၢ်ဆံးသ့ၣ်ညါဘၣ်, သ့ၣ်ဒိၣ်ဝၣ်ပှၢ် ထံဒိၣ်ထံထီ ယဲတထံၣ်, ကမၤလၢသးအီသူလီၤ, အဝဲတပျုာ်တထံၣ်အီၤနၤ ပှၤ မုၢ်ဆ့ၣ်တနံၤန့ၣ် ပှၤပှ့ၤအီၤဝံၤ မုၢ်ဆ့ၣ်တနံၤ ပှၤတ့တၢ်အီၣ်လၢကနး, ဒီးပျဲဘီၣ်န့ၣ်, ယမ့ၢ်လီၤမၢ်နွံသီန့ၣ်, မ့ၢ်လဲၤပာ်ဟ့ၣ်ယၤလၢထံနံၤထံးန့ၣ်, တဲအပျဲမရၤဟးမံၤ အမံၤဆၣ်လံထီ, တၢ်ပိာ်ခွါဖိၣ်ဃဲန့ၣ် ဆၣ်လံထီ, ပှၤ တထံၣ်ညါ ယသ့ၣ်ညါမံၤလံဒီး, နလဲၤဘၣ်တၢ်ဘၣ်တကိးဒီးယၤ ဆၣ်လံထီနၤ, အီ မရၤဟးမံၤန့ၣ် အဝဲသ့ၣ်ညါလံဂၤ, အီ တဘျီန့ၣ် အဝဲကဲန့ၣ်, တပျုာ်, တပျုာ်, ပျုာ်ပျုာ်န့ၣ် လဲၤလၢသ့ၣ်ခံအီၤလဲၤ, လဲၤလၢဟီၣ်ခိၣ်အီၤလဲၤ, လဲၤလၢထံကျါလဲၤ, ပှၤ မရၤဟးမံၤ မရၤဟးမံၤတန့ၢ်ဘၣ်, တၢ်လၢမရၤဟးမံၤန့ၣ် တၢ်တမ့ၢ်ပှၤကညီ တၢ်နး, အီ ဝဲကဲထံၣ်န့ၣ် ပဝဲတပျုာ်, ပျုာ်ဖျီၣ်ခံယၤ ဆ့ကၤယၤ ဆ့ယၤထဲယၤလၢကၠီ, လၢခီနကွၢ်ဒီးထံၣ်န့ၣ် ဘ့ၣ်တဲာ်ကုတဲာ်လၢကၠီ, ပှၤမရၤဟးမံၤနၢ်က့ ဘ့ၣ်တဲာ်ကုတဲာ်ယလီၤနၤဧၢ, တၢ် ပှၤလဲၤဂ့ၢ်သူကျါဂ့ၢ်ဂီၤကျါ တၢ်ဆှုၣ်မဲကျါဘီအ့ၣ်နၢ်ကၠူ တီၢ်ဖဲန့ၣ်ပှၤ ဆၣ်လံထီကဲဖဲန့ၣ်, တီၢ်ဖဲန့ၣ် ဆၣ်လံထီကဲဖဲန့ၣ်, ကဲ, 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 ကဲန့ၣ် ပှၤ ကဲလီၤဘၣ်, အါ ယၤတကဲလီၤဘၣ်, တကဲလီၤဘၣ်, လၢခီတကဲလီၤက့ဘၣ် မရၤဟးမံၤ, တကဲလီၤဘၣ်ဒီး အဝဲ နုာ်တၢ်လ့ကိန့ၣ် နုာ်ဝဲသွးဒ်န့ၣ်, သွးန့ၣ် ဖျိးန့ၢ်ပာ်န့ၣ် အဝဲလိၣ်သးလၢ အဝဲယုၢ်, ဖျိးန့ၢ်ခီလိၣ်သးလၢယုၢ်သွး, နုာ်လ့ကိလဲၤ, ပှၤမရၤမံၤတထံၣ်ဆွဲခံလၢၤနၤ, အီအီ ကွၢ်တဂၤဒုး ယခိၣ်သၣ်ဂံၢ်ထံးတလ့ဒ် လွဲၢ်လီၤမးပ့ၤနၤ, မရၤမံၤဘျံးခိၣ်ဟဲက့ၤ, မရၤမံၤဘျံးခိၣ်ဟဲက့ၤလီၤ, တထံၣ်လၢဆၣ်လံထီဘၣ်, အဝဲ ဃုဆၣ်လံထီတဘၣ်လၢၤဘၣ်, ဘျီန့ၣ် ဆၣ်လံထီန့ၣ် နုာ်လ့ပူၤ နုာ်လ့ပူၤန့ၣ် ဖျိးလၢန့ၣ်တခီန့ၣ် လၢတကိးကျါ, လဲၤအီၣ်မ့ၤအီထံဃဲဃဲ တကိးကးတဲ, ဆၣ်လံထီ နမၤမနုၤလဲၣ် ကိးဂီၤတဘၢန့ၣ်ညါန့ၣ်, နဘ့ၣ်တဲာ်နကုတဲာ်, သ့ၣ်ညါဘၣ်တဲ, ဖံဂၤလဲၤဆါအီၣ်သးဘၣ်လၢ တနးကီၢ်တဲ, အီ ဘၣ်လၢတနးကီၢ်သးဘၣ်တူၢ်ဆါတဘၢညါ နွံသီအသးက့ၤအိၣ်ဖံဒီး, က့ၤအိၣ်လၢဖံအိၣ်လီၤ, က့ၤလၢဖံအိၣ်, အဝဲ အီၣ်မ့ၤဒၣ်တကိးနွံသီဝဲက့ၤလၢအဖံအိၣ်, အက့ၤအိၣ်ဒၣ်ဖံန့ၣ် အိၣ် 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 အိၣ်, မရၤမံၤကွၢ်လၢန့ၣ်ခီန့ၣ် မရၤမံၤထံၣ်လံ, အီ ပှၤဝဲက့ၤအိၣ်လၢအဖံအိၣ်ဒီးလံ ကလဲၤဆါဖဲလဲၣ်ကွဲးလဲၣ်, အဝဲသ့ၣ်ညါလၢပှၤမၤဘူၣ်ဒီး သီခါဖးဒိၣ်တပၤန့ၣ် မၤဘူၣ်, မၤဘူၣ် မၤဘူၣ် မၤဘူၣ်တထံၣ်န့ၣ် နွံနံၤ နွံနၤ နွံသီ, ပှၤ တၢ်လၢထံပှၤလဲၤ တၢ်လၢခိပှၤလဲၤ လဲၤကိးမံၤ တဘျီန့ၣ် အဝဲတဲဖံ, နကလဲၤမၤဘူၣ်ယဲဧါတဲ, အဖံတဲဘၣ်သးလဲၤမၤဘူၣ်ယဲ, အက့ၤဒိၣ်နီၢ်ဘၣ်, အံၤဖံက့ၤ, ဟ့ၣ်လီၤအဖံက့ၤ တသ့, ဟ့ၣ်လီၤအဖံက့ၤသ့လီၤ, ဘျီန့ၣ် အဖံ သးကလဲၤယဲတဲ အဝဲ လိၣ်သးတၢ်ဖီတဖီ, လိၣ်သးတၢ်ဖီတဖီ အဝဲအဖံဆှိးလၢခိၣ်လိၤ, အဖံတဲ အခိၣ်ဝၣ်လိၤန့ၣ် စီၤခါတပၤအံၤမၤဘူၣ်န့ၣ် အကိးမၤဘူၣ်န့ၣ်, အတဲ အမ့ၢ်ဃ့နတၢ်ဖီန့ၣ် ယဟ့ၣ်နၤသ့ဘၣ်, ယတၢ်ဖီယဟဲဆှိးလၢခိၣ်လိၤ, တၢ်ဖီန့ၣ်မ့ၢ်တၢ်ဖီဂ့ၤတၢ်ဖီဝါန့ၣ် တၢ်ဖီ ธรรมดาလၢ မၤန့ၢ်လံာ်လူၤခရးခရးတၢ်လီၤ ဖဲအမဲာ်ညါန့ၣ် စီၤခါဖးဒိၣ်တပၤန့ၣ် ပှၤလဲၤလဲၤလူၤ, စီၤခါဖးဒိၣ်တပၤမၤဘူၣ်လဲၤလူၤ, လဲၤလဲၤလူၤ, အဝဲလဲၤလဲၤ ဆှိးတၢ်ဖီလၢအခိၣ်လိၤ, လဲၤမၤဘူၣ်, တၢ်ဆၣ်လံထီန့ၣ် လိၣ်သးလၢတၢ်ဖီဒီး အဝဲဆှိး အဖံဆှိးလၢခိၣ်ဒီလီၤ, တၢ်ဖီဂ့ၤဧါ တၢ်ဖီတဖီန့ၣ် ဝးပျၢ်ဂ့ၤတပှၢ်လီၤ. အဝဲ စီၤခါတပၤန့ၣ်ထံၣ် ပှၤ တကးမုၢ်ပှၢ်ဒီး နတၢ်ဖီတဖီန့ၣ် သးကွၢ်နတၢ်ဂ့ၤတပှၢ် ဟ့ၣ်သးမးဒီး ပှၤလၢထံပှၤလၢခိ ပှၤဟဲမၤဘူၣ်မၤဘါတၢ်ပူၤတၢ်ဖီ ကိးမံၤဒဲး နတဃ့ဘၣ်တၢ်ဒီး နဃ့လၢသးတၢ်ဖီၣ်တဖီၣ် သးဟ့ၣ်နၤဝဲလဲၣ်တဲ, သးတၢ်ဖီၣ်သးကၢ်လီၤ. ဃ့ယံာ်ယံာ်ထၢထၢ ယံာ်ယံာ်ထၢထၢ, အဝဲ အတၢ်ကဟဲဖီၣ်န့ၣ်တၢ်, အတၢ်ကဟဲဖီၣ်တၢ်န့ၣ် အဝဲမၤလၢအခိၣ်န့ၣ်ဝဲဒုးဒိချါချါ, ဒုးဒွးဒီးဟီၣ်ခိၣ်လီၤမး, ဆိးခါပာ်လိၣ်သး ဆီဖါဂီၤတဘ့ၣ်နီၤ, လိၣ်သးဆီဖါဂီၤတဘ့ၣ်န့ၣ်, အဝဲဝဲးတထံၣ်ဃီလီၤ. ဝဲးတထံၣ်ဃီ အဝဲတဂၤအိၣ်လၢန့ၣ်ခီလဲၣ်, အိၣ်လၢန့ၣ်ခီကံၣ်လီၤ တၢ်ချၢန့ၣ် အဝဲလိၣ်သးထီၣ်ဆီကူဒုး, ဆီဖါဂီၤတဘ့ၣ်အံၤန့ၣ် ကတဒါလၢထံၣ်, တထံၣ်ဃီဒီး တဘျီန့ၣ် ဆီဖါဂီၤ ဝဲးတၢ်ဖီကမူၣ်ကလာ်န့ၣ်, အဝဲ လၢန့ၣ်ခီလိၣ်ထီၣ်ဆီကူဒုး တဒါဝဲတထံၣ်ဃီယၤနၤ ခိၣ်သၣ်ဃံန့ၣ်, ထီၣ်ဆီကူကဲခိၣ်သၣ်ဃံန့ၣ် ဘှံးပြူယၤ, မရၤမံၤသံဝဲယၤ, ခိၣ်သၣ်ဃံတဘှံးဘျီ, ပှၤ ရံးဝဲလၢန့ၣ်ခီ, မ့ၢ်ဝဲလဲၣ် အဝဲလိၣ်သးပှၤကညီထံၣ်ဃီန့ၣ်, မရၤမံၤကဲထီၣ်တၢ်နးပှၢ်သံဒုး ကၠူဖးထီသး ခိၣ်သၣ်ဃံတဘှံး, ဆၣ်လံာ်ထီတီအခိၣ်သၣ်ဃံတဘှံးဒီး သံလီၤ. ပှၤတဘျီန့ၣ် အပုၢ်အဝဲၢ်အမိၢ်ပၢ်ဟဲကွၢ်လီၤအီၤ, ပှၤယဖိခွါယသ့တဘ့ၣ်န့ၣ်, အပှၤ တချုးဆၣ်လံာ်ထီခံဒုး, ဆၣ်လံာ်ထီဒုး စ့ၢ်နီၤမရၤမံၤ, ပှၤခိးလီၤဘၣ် ဆၣ်လံာ်ထီ ဒီထီၣ်နးဖးထီတဘ့ၣ်သွါ, တဲ လၢမကီခီၣ်ထံးန့ၣ် ပဒီးသိလီၤတဲ, အသးအၢသးဒီး သးသးအၢကဲလီၤတဲဒၣ်န့ၣ်, အကသ့နီၣ်သးအံၤန့ၣ် တအိၣ်ဘၣ်တဲ, သးဝဲဒၣ်အံၤန့ၣ် သးကဲပှၤကညီအံၤတဲ, တမ့ၢ်လၢ သးတသူၣ်က့ၣ်သးဆါ တၢ်ဝံတၢ်နါဘၣ်တဲ, တၢ်လၢတၢ်ဝံတၢ်နါအံၤန့ၣ် အသူၣ်က့ၣ်သးဆါ ဟးအီၣ်တုၤအီၣ်ကလီၤပှၤကညီအမျိုးကလဲၣ်တဲဒၣ်, ဆၣ်လံာ်ထီဃီန့ၣ် ဒိးထီၣ်နးတထံၣ်ဃီန့ၣ်, လၢန့ၣ်ခီတၢ်နးအကိးတဲာ်နကွၢ်မးတဘူၣ်ဘၣ်, သံဝဲညါလီၤတဖိး, တၢ်ဝဲအိၣ်ဒၣ်အနးတဘ့ၣ်ဒီး, တဘျီန့ၣ် တၢ်နးတဲအၢ, ပှဲၤဘၣ်လံတဲ, နဲဒၣ်အံၤန့ၣ် ပှၤကညီဖိ, ကဘၣ်အိၣ်လၢနကဒုခဲလၢာ်တဲဒၣ်, နဲဒၣ်အံၤန့ၣ်ကဲထီၣ် ဟီၣ်ခိၣ်ချၢဃံဒီတကမျၢၢ်ညါန့ၣ်, သးကဘၣ်အိၣ်လၢနဆၢလာ်လီၤတဲ, အီၣ်တၢ်တဘူၣ်လၢၤဘၣ်တဲ, အီၣ်တဘူၣ်အနၢ်က့ပှၤ လၢခံအီၣ်တၢ်လၢတစှၤတဂၤ, မရၤမံၤအမိၢ်အပၢ်န့ၣ်, အီၣ်ဒံး ဖိၣ်ဃဲ လၢအဝဲတဃဲန့ၣ် ပှၤလဲၤအီၣ်တုၤအီၤမး, တချုးဆၣ်လံာ်ထီလၢၤဘၣ်, လၢအဝဲတပၤန့ၣ် အဝဲလဲၤအီၣ်ပှၤကီၢ်အိၣ်တပၤဒံး, တၢ်နးန့ၣ် လဲၤအီၣ်ပှၤကီၢ်အိၣ်တပၤဒံး, လဲၤအီၣ်ပှၤကီၢ်တပၤန့ၣ် ပှၤကအံၣ်ကယၢ်လီၤ. လၢဖိၣ်ဃဲလၢန့ၣ်အိၣ်တဂၤန့ၣ်, ဖိၣ်ဃဲဒီးဃဲတလဲၤလဲၤလီၤ, ဝဲဒ်သိးနူၤဃဲဖဲတရံးက့, တၢ်တအိၣ်နီတမံၤဘၣ်. ပှၤ ကစီၤပၤခူဒိၣ်ဝ့ၢ်ထီန့ၣ် တၢ်နးလဲၤအီၣ်မးမးလီၤ. တနၤန့ၣ်လဲၤလၢအပျဲၢ် 30 40, တနၤန့ၣ်လဲၤလၢ 50 60, ဒီးကလဲၤဒီး ဖိၣ်ဃဲတဂၤဃုသ့ၣ်ညါတၢ်, လဲၤလဲၤလဲၤဘၣ်ဝဲလၢဆၣ်လံာ်ထီအိၣ်န့ၣ် ပှၤတဲ, တၢ်နးလီၤအီၣ်တၢ်တပှၢ်လၢသးအိၣ်န့ၣ်, အီၣ်ပှၤညီတပှၢ်လီၤခါအံၤ, မ့ၢ်အီၤတဲ, အိၣ်လၢလဲၣ်ခီလဲၣ်, အတၢ်အိၣ်လၢန့ၣ်ခီန့ၣ်တဲ, အဝဲဃုသ့ၣ်ညါဝဲဒၣ်, ဃုသ့ၣ်ညါ ဃုသ့ၣ်ညါ ဃု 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 ဃုဝဲဒၣ်န့ၣ်, အလဲၤန့ၢ်ဝဲလၢဆၣ်လံာ်ထီ, လဲၤန့ၢ်ဆၣ်လံာ်ထီန့ၣ်အံၤ, တဲ ခွါကၠီန့ၣ် နဟဲမုၢ်အတၢ်ခံလံ, မ့ၢ်နကလဲၤတုၤလၢလဲၣ်, အါ သးအိၣ်န့ၣ်, အိၣ်တစ့ဘၣ်တဲ, ပှၤ ဘၣ်ကိၢ်ဘၣ်ဂီၤတပှၢ်လီၤတဲ, တၢ်နးလီၤအီၣ်တၢ်တပှၢ်လီၤ, အါ တဲ, မ့ၢ်ကန့ၣ်ပဃူလီၤသးခံဂၤတဲ, ပသးကလဲၤကွၢ်ထံၣ်, မ့ၢ်အိၣ်လၢပာ်လဲၣ်, လၢန့ၣ်ခီတဲ, ပှၤတၢ်န့ၣ်ဘၣ်ဒီးကဖးယံၤယံၤ, အတဲအဖံန့ၣ်တဲ, အိၣ်ဖံတဲ, သးကလဲၤပိာ်သးခွါကၠီတဂၤခံထံၣ်, အိၣ်ဖးယံၤညါတဲ, သးဟဲတၢ်န့ၣ် 3 နံၣ်ညါတဲ, လီၢ်ခံမ့ၢ်ပှၤအီၣ်, တၢ်နးအီၣ်လၢလံဧါနံၣ်ညါဘၣ်တဲ, အဝဲက့ၤဝဲ, အဖံတဲအၢ က့ၤလိၤလိာ်ကျဲဘိအံၤ, က့ၤလိၤလိာ်ကျဲဘိအံၤ, သၢသီနက့ၤတုၤလီၤလီၤလီၤတဲ, အဝဲ က့ၤပိာ်ဝဲဒဲးစီၤ အဖံတဲန့ၣ် က့ၤဘၣ်ဂ့ၢ်သူကျါ က့ၤဘၣ်ဂ့ၢ်ဂီၤကျါ က့ၤဘၣ်ဒုးလဲၤကျါထံၣ်ညါဘၣ်, သၢသီတၢ်တုၤပှၢ်တၢၢ်နၤ, က့ၤကွၢ်ပၢၤ, ဝ့ၢ်ဖျၢၣ်န့ၣ် ပှၤတအိၣ်နီတဂၤလၢၤ, မံနီၤလၢ ထံဘၣ်ခိၣ်ကါအံၤ, မံနီၤပှၤ တၢ်အ့ၣ်ထီၣ်, ကၠီတၢ်အ့ၣ်ထီၣ်, အဝဲဒၣ်အ့ၣ် ဒီးမနုၤလဲၣ်, အဝဲထုးထီၣ်နးဝဲကဲတၢ်ဃဲ, ပၢတၢ်ပိာ်မုၣ်တဂၤ, အံၤတဲဒၣ်ကၠီတဲ, နဟဲတၢ်အံၤပှၤတအိၣ်နီတဂၤ တၢ်နးအီၣ်လၢလံတဲဒၣ်, ယဲ တၢ်နးမ့ၢ် အဖးဒိၣ်ဧါ ဖးထီဧါ, တၢ်ဟဲလီၤအီၣ်ကိးမုၢ်နၤတဲ, အံၤ တဲမ့ၢ်ကန့ၣ် ဖီဟူးထီၣ်န့ၣ် လဲၤသ့ကံထီၣ် မဲာ်သ့ကံထီၣ်ထံ, ဖီမဲာ်ဖီထံ, စံၣ်လီၤမၤဒီးထိၣ်ဒီးဆီဒီး ဖီယံၤဝဲ တဲတၢ်ဒုးဝဲန့ၣ်, တဲတၢ်ဒုးဝဲဒီး မၤစ့မၤတဘၣ်ဘၣ်, တဲကၠီဧၢ တဲဆါကစံလီၤ ဖုဒါလၢ်လီၤတဲ, တၢ်နးကဟဲလီၤ တဲမုၢ်ဃ့လီၤ 4 နၣ်ရံၣ် တၢ်နးကဟဲအီၣ်, တၢ်နးဟဲလီၤ တၢ်နးအီၣ်ဝဲလၢာ်လီၤ, တၢ်နးန့ၣ် အမျိုးကလဲၣ်တဲ, တဲတၢ်ဒုးဝဲ, ယၤပိာ်မုၣ်ယၤဟ့ၣ်ဒီး အဘျုးသ့ၣ်ဘ့ၣ်သ့ၣ်သၣ်အီၣ်ဘျုးအီၣ်မီၤ, တဲဒၣ်ပဲပဲလီၤ, တဲတဲဒၣ်ဒီး ပိာ်မုၣ်ဂၤထံၣ်အီၤ အ့ တၢ်နးဟဲပှၢ်တၢၢ် အစံၣ်လီၤဝဲ, စ့ဘၣ်ကဆူးယၤန့ၣ် ဖုဒါလၢ်, စံၣ်လီၤဃဲ အ့ ပိာ်မုၣ်ဂၤလီၤမၢ်ပံၤ, ဟံၣ်အံၤ, ပိာ်မုၣ်ဂၤလီၤမၢ် ကွၢ်လီၤထံကစံၣ်ဧါဧၢ ဟဲတထံၣ်န့ၣ်, ဝဲကွၢ်လီၤလၢကိးဒ့အိၣ်ပှၤဒုးဝဲန့ၣ် ကွၢ်လီၤထံ, ဟ့ၣ်တဲ နဟဲဃုနဒုလဲၣ်တဲ, ပှၢ်တၢ်ဆဲးလီၤကသုးသးစွါ, နဟးဃုနဒုလဲၣ်တဲ, အတဲသးဟးဃုအီၣ်ပှၤကညီတဲ, အီ, ယဟဲအိၣ်ဖဲဘၣ်လဲၣ်တဲ နဟးဃုအီၣ်နဆၣ်ယါန့ၣ်, ဆၣ်လံထီဝါလီၤထံၣ်ဃီလီၤ, ဆၣ်လံထီဝါလီၤတထံၣ်န့ၣ်, တထံၣ်ဒီးကိးတဲာ်တထံၣ်ကိးတဲာ်တဒု, တဲဝဲလၢအခိၣ်ကျၢၢ်ဖးဒိၣ်ကျါဒီး, ကိးတဲာ်, တၢ်ပှၤဒိးနနာ်ဘျီ ကိးတဲာ်ဝဲယၤ, နာ်ဒ်မ့ၢ်နာ်ထါမဒါဒီး, ပှၤဒိးန့ၣ်ထံၣ်ဃီကိးတဲာ်ဒိးထံၣ်, ဒိးလၢမုၢ်နုာ် အကၠိၣ်လီၤဒီဒူၣ်, ဒိးလၢမုၢ်ထီၣ်အကၠိၣ်လီၤဒီဒူၣ်, ပှၢ်, အါ, မၤတပ့ၢ်လၢၤဘၣ်, ပာ်တီဝဲဒၣ် အတၢ်မဲာ်ဘျီၣ်, အဖါတံၢ်ခရါဒုး, ဆဲးဘျီၣ်ဝဲဒၣ်အမဲာ်တပၤ, တီကါဝဲအစုတပၤ, က့ၤ, လၢခံဟဲအီၣ်လၢတဂ့ၤအီၤ, သးမၤနီၣ်နၤဝံၤလံ, နိၣ်မ့ၢ်အါန့ၣ်ဟဲ, နိၣ်မ့ၢ်တအါဘၣ်န့ၣ်ဟဲတဂ့ၤ, က့ၤတဲဘၣ်နတမူတကိးန့ၣ် ဟဲအီၣ်လၢတဂ့ၤ, စးအိၣ်ဖဲအံၤလီၤ တၢ်လီၢ်တၢ်ကျဲ, စးတၢ်လီၢ်လီၤ, တၢ်ဝဲထံၣ်ဃီဒီး ဆၣ်လံထီဒီး ဝဲသ့ၣ်ညါဒီး အီၤ မၤမုၢ်ဘၣ်, တၢ်မၤသံအလၢာ်ဒီး ဆဲးဘျီၣ်ဝဲအမဲာ်ချံတပၤ, တီကါဝဲအစုတပၤ, အတၢ်က့ၤက့ၤအခီၣ်ခံကပၤဒီးအစုတပၤလီၤ, အီၣ်ဘူၣ်ဘၣ်, တဘျီန့ၣ်, က့ၤတဲဘၣ်တကိးအုတဲ, ဆၣ်လံထီအိၣ်လၢန့ၣ်လံတဲ, အီၣ်တဘူၣ်လၢၤဘၣ်တဲ, မ့ၢ်အီၣ်ဒီးကဟဲမၤ, ပှၤမၤကျၢၤပှၤဒီဝ့ၢ်လီၤတဲ, အါ, လဲၤလီၤဘၣ်, အိၣ်ဒီးအဖးတိၢ်မဲဒုး, အဖးတိၢ်မဲဒုး ပှၢ်, ညီဃံဃုအီၤလံပူၤ, သုဟးသုတဟဲက့ၤကၠိဟ့ၣ်သးနီတဘျီ, အါတဲ, နဟဲက့ၤကၠိဘူၣ်ဝဲလဲၣ်တဲ, ပှၤလၢန့ၣ် ပှၤနၢၤထံနၢၤကီၢ် ပှၤနၢၤခ့နၢၤပှၢ်ဒီးတဲ, အံၤနကွၢ်ယမဲာ်ချံမးတဲ အိၣ်က့ၤတပၤလီၤ, ယစုအိၣ်က့ၤတပၤလီၤ, ပှၤမၤဟးဂီၤလၢာ်လံ, နလဲၤမ့ၢ်ဘူၣ်လဲၣ်တဲဒၣ်, အဝဲတဲနလဲၤမ့ၢ်ဘူၣ်လဲၣ်, စးဝဲဒုးစးလဲၤလၢၤဘၣ်တဲ တဘျီန့ၣ် လဲၤအီၣ်ဘူၣ်လၢၤဝဲလဲၣ်, လဲၤအီၣ်တဘူၣ်လၢၤဘၣ်ဒီး အိၣ်ဝဲဃဲ, အိၣ်ဃဲန့ၣ် လၢ အဖိသၣ်အိၣ်ခံဂၤဒီး အဖိသၣ်ခံဂၤန့ၣ် ဒိးတကးအဖိ နီၢ်ဆံးအိၣ်ခံဂၤ, ပှၢ် တဲဒၣ် ဘၣ်သးအီၣ်တၢ်လၢဝံၣ်, တၢ်မဲာ်ဘျီၣ်ခံဂၤန့ၣ် တဂၤန့ၣ်တဲ နမ့ၢ်ဘၣ်သးအီၣ်လဲၤဃုယါတဲ, ဒီဒူၣ်မုၢ်တဲ, တၢ်ခီၣ်ခံခီ အနၢ်ဖုၣ်ဖုၣ်န့ၣ် လဲၤအီၣ်မး, လဲၤအီၣ်ဝဲ နီၢ်နသ့ၣ်ညါလီၤတဲ, လဲၤဟးအီၣ်ဝဲ အီၣ်တိၢ်အီၣ်တိၢ်အီၣ် တၢ်နၢၤတၢ်ဂၤ, တိၢ်ဒီးအီၣ် တိၢ်ဒီးအီၣ်, ပှၤ ယံာ်ယံာ်ဝဲတိၢ်လၢ အဝဲ ဖိၣ်ဃဲ ဃဲကအဲၣ်တဂၤဒီး ပှၤ လဲၤတိၢ်နီၣ်ဝဲဒၣ် ထံၣ်ဝဲဃဲနၤ, တၢ်နၢၤဝဲသ့ၣ်ညါဒီး အံၤအံၤ အိၣ်ခွါဆီ နိၣ်လၢဂ့ၤနမၤကၢ်လီၤတဲ, အါ သးဝဲဒၣ်သးအိၣ်ဖံးထီဘိလဲၣ်တဲ, သးလဲၤနီၢ်ပူၤဝဲတဲ, ပှၤအီၣ်ဝဲတဘူၣ်ဘၣ်နၤဧၢ, အခံဂၤန့ၣ်အီၣ်ဝဲတဘူၣ်ဘၣ်, ပှၤတဆံးကန့ၣ်လဲၣ် ဖိကၠိအဲၣ်ဝဲမံလၢလံၤမတီအိၣ်တဂၤလီၤ, အတၢ်အီၣ် အဃ့ၢ်ဖိဆံးကနံၣ် နီၢ်စုနၢတဘ့ၣ်, ဒီးအထၢၣ်ဖိပြဲးဖျၢၣ် အဆ့န့ၣ်အိၣ်လၢလိၤအံၤတပျ့ၤဖိလီၤ, အဆ့ကဲအံၤ အိၣ်တပျ့ၤ ဆံးကန့ၣ်, အိၣ်ဝဲန့ၣ်, အတဲကွၢ်ကၠီ, မ့ၢ်လၢနအိၣ်လၢမၤယါလီၤ. အါ သးဝဲသးအိၣ်ဖဲအံၤလီၤ ထီဘိလီၤတဲ, နကလဲၤလၢလဲၣ်တဲ, အါ သးဃုအီၣ်ပှၤညီ, ဟါအါ, နဃုအီၣ်ပှၤညီ, နဟဲလၢယတီၤ, နအီၣ်ယၤကဲထီၣ်ဘၣ်တဲ, နအီၣ်ယၤယကဲနၤခါအံၤတဲ, နလၢနတက့ၤဘၣ်လၢနဟံၣ်ဘၣ်တဲ. အတဲခွါကၠီတဲဒၣ်, သးတအီၣ်နၤဘၣ်တဲ, မ့ၢ်ကပဒီသိၣ်က့ၤနီၤတဲ, မ့ၢ်ဒီသိၣ်ဒီးဒီသိၣ်ယၤ, ဘျီန့ၣ်, အဝဲဆဲးသွံၣ်အီၣ်ညၣ်ဝဲ, ဟ့ၣ်လီၤဝဲမ့ၤထံတၢ်အီၣ်, တၢ်, ဖိၣ်ဃဲဃ့က့ၤဂၤတၢ်, တမ့ၢ်တၢ်အိၣ်နီတမံၤ, တၢ်အိၣ်ဒၣ်အထးနါသံဒီး, အိၣ်ဒၣ်အထးတဘ့ၣ်တၢ်အိၣ်လၢအလိၤ, အဝဲပျံၤဝဲဒ်န့ၣ်, တၢ်မ့ၢ်ဆဲးဒီးအထးတဘ့ၣ် အဝဲသံကိးဂၤဒီး, တၢ်အိၣ်ဒၣ်ထးနါတဘ့ၣ်, အဝဲ တဘျီန့ၣ်, ဒီသိၣ်ဒီယီၤဆဲးသွံၣ်အီၣ်ညၣ် မၤဟ့ၣ်ဖိၣ်ဃဲဂၤတၢ်အီၣ်လၢပှဲၤ, နအိၣ်ဖဲယၤသိၣ်တဲ, သးအိၣ်ဖဲလဲၣ်, သးတဟးဘၣ်တဲ. ဘျီန့ၣ်, မုၢ်ဆ့ၣ်အဝဲက့ၤလၢဟံၣ်, အီၣ်, ဟးဃုအီၣ်ထိးတံၢ်တၢ်သူအီၣ်, တံၤသိမိရၣ်အီၣ်, တၢ်ဟိတၢ်ဃီအီၣ်, ထံၣ်ပှၤကညီအီၣ်, ထံၣ်တၢ်ဟိတၢ်ဃီထိးတံၢ်တၢ်သူအီၣ်, အီၣ်ကိးမံၤဒဲး, အဝဲန့ၣ်, လဲၤလံန့ၣ်အီၣ်လီၤ, တၢ်တနၤ ဝဲလဲၤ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 ဘၣ်လၢကစီၤပၤဟံၣ်, လဲၤဘၣ်ကစီၤပၤဟံၣ်တဖျၢၣ်န့ၣ် ပအိၣ်လၢခီမးဒံၣ်, ဒံၣ်ဒီဒူၣ်, တၢ်နီဒူၣ်ဝဲ အဝဲဖီၣ်ဝဲကစီၤပၤအဖိလံၤ, တနၤနၤက့ၤဆှၢထံၣ်အါနကွၢ်ဘူၣ်ဘၣ်, က့ၤဆှၢလၢအလီၢ်ကျဲက့ၤဟ့ၣ်အီၣ်ဝဲ, လၢ်လၢ် ဖးတူၢ်မဲထံ, ပှၢ်နက့ၤကၠီအသးဒ့, အီၣ်ဖးဝံၤညါဒီး, နခံဂၤ အီၣ်ဝံၤဒီး, လဲၤလဲၤလဲၤဝဲဒၣ်, ယံာ်ယံာ်ယံာ်, ကစီၤပၤအပျဲၢ်, ဟးယဲနီၤ, ကစီၤပၤအပျဲၢ်န့ၣ် ဟးခံဂၤပှီၢ်ဒီး, တနၤနၤ, ကစီၤပၤအပျဲၢ်လီၤမးတစှၤ, အဝဲဟး, ဟးဟးဟး, ဟးဃုခးအီၣ်ထိၣ်ခးအီၣ်လံၣ်, အိၣ်လၢဟံၣ်တဘူၣ်ဘၣ်, အဝဲဟးဟးဟး, လဲၤထံၣ်လၢဖိၣ်ဃဲဒီး, ဖိၣ်ဃဲ, အဝဲတဲ အိၣ်ခွါကၠီဖိၣ်ဃဲ, နအိၣ်လီၤ, ဒီးသးအိၣ်လၢလံာ်ယံၤလဲၣ် သးလီၢ်မံအိၣ်လံ, နဲဟဲဃု, ဟဲဃုခးအီၣ်ထိၣ်ခးအီၣ်လံၣ်တဲ, အိၣ်လၢဟံၣ်တဘူၣ်ဘၣ်, ပှၢ်တၢ်နါအီၣ်တပှၢ်လီၤတဲခါအံၤ, တၢ်နါဖဲလဲၣ်နီၤ, ဒိးတကး မ့ၢ်တၢ်နါ, အဝဲကး, ဒိးတကးတဲ, တၢ်အီၣ်တုၤလီၤတပှၢ်လီၤ, တနၤနၤလၢပှၤကညီလၢ 70 80 100 ညါတဲ, သးဘၣ်လဲၤထံၣ်တဘျီနၤတဲ, တဲမ့ၢ်ကန့ၣ်, သးကလဲၤဟံၣ်တဲ, အဝဲ, ကစီၤပၤအပျဲၢ်ကျါန့ၣ် ဖီယုာ်မ့ၤဖီယုာ်ထံ, အီၣ်မ့ၤအီထံဝံၤ, ဝံၤထီၣ်အဆဲးကၤတပျဲၢ်ဒီးအချံၣ်တခိၣ်, ဒီးအဃဲၢ်ဖိတဘ့ၣ် အဝဲဒ်ပိာ်ပှၤခံ, ဆံးက့ၤန့ၣ်ဘၣ်ဒီး, ကမၤသးစံၣ်လံခါအံၤဂၤဒီး, ယကနၣ်န့ၣ်ဘၣ်ဒီးကတမီၤန့ၣ် ဒိယလံၤခါအံၤ စံၣ်လံ, ပှၤ, ဒ်ပိာ်ပှၤခံနၤ, လဲၤ, လဲၤလဲၤလဲၤတုၤလၢန့ၣ်, ပှၤတ့အီၣ်ဖီယုာ်အတၢ်အီၣ်တၢ်အီဝံၤ ပှၤလဲၤလၢကစီၤပၤ, ပကစီၤပၤတဲ, လီၤပျံၤတပှၢ်လီၤတဲဒၣ်, တၢ်နါဟဲအီၣ်တပှၢ်လီၤ မ့ၢ်ဒိးတကး တၢ်နါသ့ၣ်ညါဘၣ်, အီၣ်သးပျဲၢ်လၢဖးဖီဒ်တဲ, ကဲမဟါ, သးကလဲၤအိၣ်ခိးကွၢ်ထံၣ်တဲ, ပတံၤစီၤပၤတဲ သးလဲၤအိၣ်ခိးကွၢ်ထံၣ်, မ့ၢ် အမဒုမံၤလဲၣ်, လဲၤ, တဲကိးဟ့ၣ်သးပျဲၢ်, နီၣ်, နွံဂၤ, လဲၤအိၣ်ခိးကွၢ် သးအိၣ်ဂၤအိၣ်တမုာ်က့ဘၣ်မးတဲ, တၢ်ခါအံၤမ့ၢ်စိာ်ဖျးက့တဲဒၣ် တမုာ်က့ဘၣ်, ဝဲလဲၤ, လဲၤအိၣ်ခိးကွၢ်ဒၣ်ဖံကျဲခိၣ်ထိး ပတုာ်ခိၣ်ထိးဝဲပံးန့ၣ် အတၢ်ဟဲဃိကြဲး, အဝဲ, အီၤဟဲဝဲ ဒိးတကးခံဒုန့ၣ်ဒီး, ဟဲကက့ၤဝံၤဧါ, ကၠိဒီးထၢၣ်ဖးဒိၣ်တပူၤဂၤအိၣ်အဂၤဆံးကဆံ, ကဲဖီၣ်ဝဲကစီၤပၤအဖိလံၤ, ဟဲဒုးထံၣ်ဝဲ, ဒိးတကးခံဒုန့ၣ်, ဒိးတကးဟဲဃိကြဲး, စံၣ်ထီၣ်, အသိၣ်ဒီး နဟဲဃုဒုလဲၣ်, မုၢ်ဟါတၢ်ခံး, ပှၤမံပှၤဂဲၤနဲနဲဟဲ, အပှၤတဲသိၣ်နၤလၢ်တဲ, ယၤလဲၣ်တဲ, တၢ်အိၣ်ဝဲလၢ, အပှၤတဲဝံသးစူၤသိၣ်တဲ, သးတအီၣ်လၢၤဘၣ်တဲ, သးက့ၤလီၤတဲ, နမ့ၢ်တက့ၤဘၣ်အခါအံၤ ယကိးကိးလၢကၠီတဲ, မၤသံနၤပျီလီၤ, က့ၤတဲ, သးက့ၤလီၤတဲ, သးတအီၣ်လၢၤဘၣ်, တၢ်ဃၣ်သး, အဝဲကမၤသံဝဲဒီး, အဝဲကမၤသံဝဲဒၣ်န့ၣ်, တဲ, သးကမၤသံနၤပျီလီၤ, အခါအံၤ, ဘျီန့ၣ် ဒိၣ်တကးဃၣ်သးအီၣ်သိၣ်နၤလၢ သးအံၤလီၤတဲ, အီၣ်ပှီၤ ဝဲအီၣ်တဘူၣ်လီၤ, အီၣ်တဘူၣ်လီၤဘျီ ဝဲဃၣ်သးဝဲက့ၤပြဲၤ, ဒီဒူၣ်ဒီကထၢန့ၣ် က့ၤလီၤကၠီ, အီၣ်ကစီၤပၤပျဲတဘူၣ်လီၤ, တၢ်နဲၣ်ဒီးဖိၣ်ဃဲဒီး, ဖိၣ်ဃဲန့ၣ်ဃဲကအဲၣ်လီၤ, ဆံးကနံၣ်လီၤ, ဒူရံလီၤ, တၢ်တမၤတဘူၣ်နီတမံၤဧါ, တၢ်အလိၣ်ဒီးထးနါဒီး ဒီးဖီၣ်ဃီန့ၣ် ထးနါဆဲးရံကိးထံၣ်လီၤ, တၢ်ဝံတၢ်နါန့ၣ်, တၢ်တၢ်နါယဲၢ်အဝဲန့ၣ်, ဘျီန့ၣ်, အ့နၤ, ပလဲၤတၢ်အံၤန့ၣ်, ဒိၣ်တကးန့ၣ် ကဲအိၣ်ဖှိၣ်လၢအဝဲပူၤ, တဲပှၤ ပလဲၤတၢ်အံၤ ဘၣ်လၢစိၣ်အိၣ်ဟဲတဲ, စိၣ်အိၣ်ဖဲဒီး, အဝဲအိၣ်လၢခံခီ အိၣ်သိးတဲ, နက့ၤန့ၣ် ယမၢနက့ၤန့ၣ် က့ၤအိၣ်နီၤတဲဒၣ်, က့ၤအိၣ်ဘှံးအိၣ်မသးတဲ, ဟးအီၣ်ပှၤလၢာ်တဂ့ၤ, အိ ယမ့ၢ်ယဲၢ်ဘၣ်နၤန့ၣ်, ယမ့ၢ်လဲၤတဲဘၣ်နၤန့ၣ်တဲ, ဟဲလူၤယၤမ့ၢ်ချ့တဲ, ယမ့ၢ်လီၤဘၣ်တၢ်နာ်န့ၣ်, ဟဲလူၤယၤမ့ၢ်ချ့တဲ, တဘၣ်ကိၢ်ဘၣ်တဲ, နဆၣ်အီၤလၢပှဲၤလံ, ယမ့ၢ်လီၤဘၣ်တၢ်နာ်န့ၣ်, တထံၣ်ဃီ အသိၣ်က့ၤအိၣ်ဝဲဃဲ, လၢန့ၣ်ခီကစီၤပၤသးခုဝဲယၤနီၤ, ကစီၤပၤသးခုပူၤ, ပျဲဘီၣ်တၢ်တကုဝဲ, ပှၤတခီဝဲတၢ်လၢာ်လံဒီး, အိၣ်တ့ၢ်ဘၣ်ဒီးကိးနီၤ, ဘျီန့ၣ် ကစီၤပၤမၤဝဲလၢအမၤ, ဖိၣ်ဃဲဃဲဂ့ၤ, ဆံးကနံၣ်ဖိနီၤ, ကစီၤပၤမၤလၢအမၤလီၤ, ကစီၤပၤတီၢ်တထံၣ်န့ၣ်, မ့ၢ်တီၢ်သံလီၤ, မ့ၢ်တီၢ်ဝဲနွံနံၤနွံနၤနွံသီန့ၣ်, အီၣ်ဝဲဖိၣ်ဃဲမုၣ်ဒီးအဖိမုၣ်သဒါန့ၣ်, အီၣ်တထံၣ်န့ၣ် ပှၤမုၢ်တပှၢ်လီၤ, သ့တပှၢ်လီၤ, အီၣ်နွံနံၤနွံနၤန့ၣ်, အီၣ်, ပှၤလၢအီၣ်ကဲ, ဒီးကျီၢ် 30 ပနၢ် 30 ကဆီ 30 ထိး 30, အီၣ်အီၣ်ယၤဝဲန့ၣ် အပျဲဘီၣ် အဝဲယၢၤဘၣ်ဒိးတကး လၢတၢ်နာ်လၢ, ပှၤလဲၤတဲအိၣ်သိးတဲ စး, ပှၤကံသးစုနၤတဲ ကံစုဒီး ကစီၤပၤအဖိမုၣ်လီၤတဲ, ယံၤလဲၤအီၣ်ယဲသုတဲ, လဲၤအီၣ်သုတဲ, ပှၤမ့ၢ်ဒိးတကးဝၣ်လၢတၢ်နာ်ဝၣ်ဒီးထံၣ်န့ၣ်, ဒီးဘံၣ်တဆီဃါ ဘၣ်ဒီးဒ်သိးပှၤအီၣ်မူးအီၣ်ပှဲၤခါအံၤ, ဝၣ်ဒီးတထံၣ်န့ၣ်နၤ, အီၣ်လဲၤလူၤမၤလုၢ်အုၣ်ထါ ပှၤသီကထြုနၤ, ပှၤမုာ်တၢ် ဘျီန့ၣ် လၢကဆီညၣ် ကျီညၣ် ပနၢ်ညၣ် အီၣ်ဖးဖီဝဲလဲၣ်, ကျီနွံဒု ပနၢ်နွံဒု, ထိးနွံဒု ကသ့ၣ်နွံဒု ကဆီနွံဒု, ကဆီနတၢ်ဂိၢ်အီၣ်လီၤ, ဘၣ်ဝဲဒိးတကးအီၣ်န့ၣ်, ဘၣ်ဝဲတၢ်နာ်ကျါအီၣ်လၢ တၢ်နာ်အီၣ်က့ၤဝံက့ၤကၠီ, အသိး, ဘျီလၢပှၤအီၣ်ဝံၤဘျီဝဲက့ၤန့ၣ်, အသိးတဲ အဝဲ မ့ၢ်လီၤဘၣ်တၢ်နာ်န့ၣ် ယၢၤဘၣ်သးဟီတဲဒၣ်, သးကဟဲပြဲးကူနၤခဲလၢာ်လီၤတဲ, နဘၣ်ကိးနဂီၢ်ဘၣ်တဲ, လၢန့ၣ်ခီအခိၣ်ဂူာ်က့ၤ, အဝဲ ပှၤအီၣ်မူးအီၣ်ပှဲၤဝံၤ, အိၣ်ခုၣ်အိၣ်ကဘၣ်, ဒီးမံၤပှၢ်ခံန့ၣ်, မ့ၢ်န့ၢ်တနံၣ်ဧါခံနံၣ်ဧါ, ပှၤ ကစီၤပၤလၢဝဲတပၤလီၤ, နၢ်ဟူပူၤ ကစီၤပၤတပၤအံၤဒုး အမၤဒုးန့ၢ်အပျဲၢ်လၢ တၢ်ဝံတၢ်နါတိၢ်တလိၣ်ဒိးတကး, ပၢ အဟါယကလဲၤဒုးထံၣ်တဲ, အဝဲယကလဲၤဒုးထံၣ်, ထံၣ်ညါယကလဲၤဒုးအဝဲ, ယကလဲၤဒုးအဝဲလီၤတဲ, နဒုးကန့ၢ်ဝဲလဲၣ် တၢ်အိၣ်လၢတၢ်ဝံတၢ်နါ, ပှၤဝဲပှၤပျဲၢ်လၢတၢ်ဝံတၢ်နါဒီး ဟဲတဒၣ်ဝဲတထံၣ်န့ၣ်တဝီ, ဒိးတကးအီၣ်လၢာ်ကၠီ အိၣ် မုၢ်နံၤမုၢ်သီဆဲးလံၤဆဲးလဲ ထီၣ်ဘးဒီး ဘျီန့ၣ် ဟဲဒီး ဟဲဝဲနွံကထၢ, ဟဲဒိးတကးအီၣ်လၢာ်, ပျၢ်က့ၤတဂၤ ဆံးဘျီၣ်ဝဲမဲာ်ချံတပၤ, မ့ၢ်အိၣ်အန့ၣ်ဟဲအါနီၢ်လီၤတဲ, ဟဲဒိးတဝီန့ၣ် ကွၢ်လၢ ဒုးတၢ်စ့န့ၣ် ဟဲပျီၢ် အိၣ်တ့ၢ်လၢ အဟးတစ့ဘၣ် ဆံးကန့ၢ်ဖိန့ၣ်, ဟဲဒိးတဝီဒိးတကးထၢဃါ, တဂၤန့ၣ်က့ၤဝံထၢၣ်တလၢာ်, အဝဲတဂၤက့ၤဝံတလၢာ်က့ၤဟ့ၣ်အမါ, အဝဲတဲသးက့ၤဟ့ၣ်အီၤသးဖိ, အဝဲက့ၤဟ့ၣ်အီၤသးပုၢ်တဲဒၣ်န့ၣ် ပၢ အၢသးခုဝဲ, အၢတဲ ဒ့ၣ်လီၤဘၣ်ယဲပှၤလီၤကီသံဒီး က့ၤဝံတၢ်ဘိးကါဝဲစုခီၣ်ကျဲကျးကျဲကျး တၢ်ပှၤကညီ ဘိးကါဝဲစုခီၣ်ဝံထဲတလၢာ် ကွၢ်ဝဲဘိးဒ့ၣ်ခီၣ်န့ၣ် တမံၤဃီ, ပှၤတဘျီန့ၣ်တဲ သိၣ်ဧၢတဲ, အမ့ၢ်အိၣ်ဒံးန့ၣ်တဲဘၣ်သးတဲ, အမ့ၢ်အိၣ်န့ၣ်တဲဘၣ်သး သးဟဲပှီၤအံၤ တဝီညါ ဟဲလၢညါဝီ အီၣ်ပီၣ်ကူဝဲတဲ, ပှၤဟဲတဝီညါအံၤ လၢထဲတလၢာ်န့ၣ်တကူဒံးတဲ, ပှၤသးခုဂ့ၤဂ့ၤဒီး တဘျီန့ၣ် အဝဲက့ၤပြဲလီၤ, ပှၢ်သိၣ်တဲ, နတၢ်အံၤ အိၣ်ဝံၣ်တပှၢ်လီၤတဲ, မ့ၢ်အကါအံၤဒုး တဲဘၣ်သးမ့ၢ်ချ့နၤ, သးကဲအါဒံး, အတဟဲဒီးဒူၣ်ဒီး, ကစီၤပၤလၢကါဃၢၤဒူၣ်ဟဲဒီး ပှၤ ကစီၤပၤဒူၣ်န့ၣ် ကဟဲဒုး နီၢ်ပၤမုၣ်တဂၤန့ၣ်ယ့ၢ်လီၤ, ကဟဲဒုးဝဲကမၤန့ၢ်အဝ့ၢ်တၢ်ဒိၣ်တၢ်ဂ့ၤလီၤ. ပှၤဝဲကဟဲဒုးဝဲဒၣ်န့ၣ်, ဟဲတထံၣ်ဃီန့ၣ် ပၢ် ဟဲလၢမူခိၣ်နွံကထၢ, ဟီၣ်ခိၣ်နွံကထၢ, ဟဲကတုၤန့ၣ် ဆဲးလံာ်ဆဲးလဲၣ် နွံသီဃိးသီန့ၣ် တုၤလီၤန့ၣ် ဝဲစၢၤဟီသ့ၣ်နၢ်ဖးဒိၣ်ဒုး ဒုး, အဝဲတဲဒိးတကးဒၣ်တၢ်နါကျါ, အတၢ်ဟဲလံနၤတဲ, ဟဲလံ, ကတုၤလီၤတဲ, အတၢ်ကတုၤလီၤ, မုၢ်ထူၣ်န့ၣ်ဟဲတုၤလီၤတဲ, အီၣ်ပာ်မ့ၤမ့ၢ်ဘျဲၣ်, လၢကီၢ် အီၣ်မ့ၤဝဲလဲၣ် ဘၣ်သးအီၣ်တကဲလၢၤ, အီၣ်ပာ်မ့ၤတကဲဘၣ်တဲ, ဘီခီလၢန့ၣ်ခီ, ပှၤ တၢ်နါ တၢ်နါသ့ယဲၢ် ဒိးတကးဒိးကးသ့ယဲၢ်လီၤ, ဟဲလၢမူခိၣ်ဟဲအါအါ, ဟဲလၢဟီၣ်ခိၣ်ဟဲအါ, ဟဲလၢဟီၣ်ခိၣ်ကျါန့ၣ် မီၢ်လံၤဖံပှၢ် အမုၢ်ပှၢ်ဖျ့တီၢ်သံ စီၤပှၤတီၢ်သံဒ့ၣ်န့ၣ်, ဘီတ့ၢ်နုၤ, ဘီတ့ၢ်နုၤလၢအီၣ်ဒီးအီၣ်လၢကျါ, ပှၢ်ဟဲတၢ်ဖးဖီလာ်န့ၣ်, လၢအပိာ်ခွါန့ၣ် ထီၣ်တၢ်ဖးဖီ ပှၤတၢၢ်ဒီးနးတၢၢ်ဒီးဃ့န့ၣ် လီၤတဲာ် သီၣ်တဲာ်တကုာ် ကဲထီၣ်ခံဒု, သီၣ်တဲာ်သၢကုာ်ဒီး ကဲထီၣ်သၢဒု လၢတၢ်ဖးဖီန့ၣ်, အပိာ် ပှၤဒူၣ်ကွၢ်အံၤအံၤ ပှၤဒူၣ်ရၤလံ, တၢၢ်ဒီးသီၣ်တဲာ်ခံကုာ်ဒီး ကဲထီၣ်ခံဒု, တၢၢ်တထံၣ်ဒီး သီၣ်တဲာ်သၢကုာ်ဒီး ကဲထီၣ်သၢဒုဒီး ဃ့ ဒ့ယံာ်ဒ့ရၤ ဒ့ယံာ်ဒ့ရၤ ဃ့ ပှၤ တၢၢ်တကဲလၢၤဘၣ်, တၢၢ်တကဲဘၣ် တၢ်ပျဲအီၤ တၢ်ဖီၣ်ကွ့ၢ်ကွ့ၢ်ဧါ, တၢ်ဖီၣ်သံလၢထၢၣ်ဝဲန့ၣ်, တၢၢ်လၢဟီၣ်ခိၣ်ဒ့ဝဲကျါခီသံလၢလၢထၢၣ်ဝဲ, တၢၢ်လၢဟီၣ်ခိၣ်ဒ့ဝဲကျါဖီၣ်သံလၢ, တပျုာ်တပျုာ်တၢ်ဖးဖီကျါန့ၣ် ပျၢ် ကစီၤပၤတၢ်ဖးဖီအပျဲၢ်န့ၣ် ပျၢ်, ဒိးတကး နကျိၣ်တဲာ်ခံကုာ် အတၢ်ကဲထီၣ်ခံဒုဒီး, ကျိၣ်တဲာ်သၢကုာ် အတၢ်ကဲထီၣ်သၢဒု, နမၤနၢၤဘၣ်, တၢၢ်တထံၣ်ထံၣ်ဒီး ကဲထီၣ်တဒုဒုလီၤ အဝဲတၢ်န့ၣ် ပှၤမၤတနၢၤဘၣ်, လၢဖီန့ၣ် တၢ်တၢၢ်လီၤဟီၣ်ခိၣ်ဒ့မ့ၢ်ချုးန့ၣ်နၤ မုၢ်ပှၢ်ကံကဲလၢဟီၣ်ခိၣ်ဒ့န့ၣ် ပျၢ် ပျီ တပျုာ် တပျုာ်ပျုာ်ဝဲဒၣ်န့ၣ် ပှၤ ပှၤမၤတပ့ၢ်လၢၤဘၣ်, မၤတပ့ၢ်ဘၣ်ဒီး အဝဲတဲကၠိလီၤ အဝဲတဲလီၤတၢ်ဒီး အကစၢ်ဖးဒိၣ်လၢဟံၣ် ပှၤဒုးတနၢၤဘၣ် တဲဒၣ်, ပှၤတကျါအံၤ မတၤဒုးအမျိုးလဲၣ် မ့ၢ်တသ့ၣ်ညါဘၣ်, ကျိၣ်သီၣ်တဲာ်ခံကုာ်န့ၣ် အတၢ်ကဲထီၣ်ခံဒုတဲ, ကျိၣ်တဲာ်သၢကုာ် အတၢ်ကဲထီၣ်သၢဒု နမၤမ့ၢ်တနၢၤဘၣ်န့ၣ် ဟဲက့ၤတဲဒၣ်, လၢခံမးကလဲၤတဝီဒီး, ကလဲၤဒုးတဝီဒံး, ဘျီန့ၣ်အဝဲ က့ၤ ဃၣ်သးအါ ဒုးနၤတနၢၤလၢၤဘၣ် ဝဲက့ၤ, ဆဲးလီၤလံာ်ဆဲးလီၤလဲၣ်တဲလီၤတၢ်အါ ဒုးနၤတနၢၤဘၣ် ဝဲက့ၤ, ဘျီန့ၣ် က့ၤန့ၣ်အပၢ်နွံဂၤ, က့ၤပၢ်နွံဂၤလီၤ, အဂၤန့ၣ်ဒိးတကးဖၠး ပျီ, တၢ်ဖးဖီဟီၣ်ခိၣ်ဒ့ပၠးအက့ၤဘၣ်နွံဂၤလီၤ, ပှၤက့ၤ က့ၤတုၤလၢ အစုမုၢ်သံၣ်ဘိခိၣ်ကျၢၢ်ဖးဒိၣ်ခီၣ်ထံးန့ၣ် ပှၤတဲ, ဒုးတနၢၤဘၣ်ကစၢ်ဧၢ တဲဒၣ်န့ၣ် ဒုးတနၢၤဘၣ်ခါအံၤဒုး, နဒုးဒီး ပှၤတဒူၣ်အံၤ အစံဒ့အါ အကုၢ်ထီၣ်ဒ့အါလီၤတဲ, သီၣ်တဲာ်ခံကုာ်န့ၣ် အကဲထီၣ်ခံဒုတဲ, သီၣ်တဲာ်သၢကုာ်ဒီး အကဲထီၣ်သၢဒု, နတၢ်န့ၣ် အဝဲကလဲၤသံကွၢ်ဒၣ်လၢဝံၤလၢမီၢ်လီၤ, မ့ၢ်မတၤဒုးအမျိုးလဲၣ်တဲ, အဝဲလဲၤသံကွၢ်လၢဝံၤလၢမီၢ်, အီ နလဲၤဒုးပှၤထံပှၤကီၢ်န့ၣ် တဲဒၣ်န့ၣ်, နတလိၣ်လဲၤဘၣ် ဝံၤမီၢ်တဲအီၤ, နလဲၤတနၢ်မက့ဒီး နလဲၤလၢအါ နကဟဲက့ၤဘၣ်လၢအဘျဲၣ်လီၤ တဲဒၣ်, နလဲၤလၢတဂ့ၤ တဲ, နလဲၤတံၤတံၤနလၢတဲ, ပှၤဝဲတမ့ၢ်လၢပှၤထါမဒါတဲ, ပှၤပျဲၢ်ပှၤဘီၣ်လၢတၢ်ဝံတၢ်နါ, နကျီသံတဂၤန့ၣ် အကဲထီၣ်ခံဂၤ, နကျီသံခံဂၤန့ၣ် အကဲထီၣ်လွံၢ်ဂၤတဲ, နမၤတန့ၢ်ဘၣ်တဲ, ဝံၤတဲအီၤ, မၤလၢတဂ့ၤ, အိၣ်တဲ, အဟးသးတမုာ်ဝံၤတၢ်တဲဘၣ်နၤ, အဝဲကလဲၤဒံးဧါ, လဲၤပၢၢ်ဒီးတဝီဒီး, အဝဲ တနာ်အီၤဝံၤဘၣ် မီၢ်ဘၣ်, အဝဲလဲၤတၢ်ပျုၢ်ဒီးတဝီန့ၣ် ပှၤ ဟဲက့ၤဘၣ်က့ၤတဂၤလီၤ, တၢ် ဒိၣ်တဲာ်အခီၣ်တပၤ ဒိၣ်တဲာ်အစုတပၤ, နတဟ့ၣ်ထီၣ်တၢ်ဘီဝဲက့ၤ, တဲဒၣ်က့ၤ, တဲဘၣ်နကစီၤပၤ, နကစီၤပၤအံၤ သးလိၣ်ဒိၣ်ကစၢ်ကစီၤပၤတဂၤလီၤတဲ, သးမ့ၢ်လဲၤ သးမ့ၢ်အီၣ်ဘၣ်တထံၣ်ဒံးဘၣ်ဒီး တၢ်ဝံကလီၤဖှံတဆံဘၣ်တဲ, ပှၤဝဲ က့ၤတဲဘၣ်အကစီၤပၤအီၤ, တဲ လဲၤဘူၣ်လၢၤဘၣ်တဲ, အဟါ သးကလဲၤထံၣ် နသုလဲၤတကျိၤပျုၤတဲ, သးကလဲၤဒုးထံၣ်, လိၣ်ဘၣ်သးကစၢ်ကလဲၤတဲဒၣ် အကစၢ်လဲၤမ့ၢ်လီၤ, လဲၤတဲလီၤသးဒီး ကစီၤပၤတဂၤန့ၣ် ဆဲးလံာ်ဆဲးလဲ နွံနံၤနွံနၤနွံသီ, သးကဟဲဒုး သးကဟဲသးကစၢ်တဲ, သးကပာ်ထံၣ်, နကိးန့ၣ်ကဘၣ်ကဲသးကီတဲ, တဲ အဝဲဒုးလီၤ, မ့ၢ်ဘၣ်သးဟဲဒီးဟဲယၤ, လိၣ်ဘၣ်တဲ ကစီၤပၤတဲဆူၣ်သးအံၤက့လီၤနၤ, ပှၤပျံၤတၢ်ယံၤနၤ, လဲၤတဲဘၣ်လၢအမါ ဖိၣ်ဃဲစံၣ်ကရံၣ်ဖိတဂၤ, ပှၤတဲဖိသဒါတဲ, ပှၤကဟဲဒုးပှၤဒံးဒီး ကဟဲလၢကစီၤပၤအကစၢ်လီၤတဲ, ပှၤဟဲလၢပှၤသ့ပှၤဘၣ်လဲၤလဲၤလီၤတဲ, ဟဲနွံကထၢတဲ, ဟဲနွံကထၢန့ၣ် ဟဲတၢ်ဖးဖီလဲၤလဲၤဟီၣ်ခိၣ်တဟဲဘၣ်တဲ, ပှၤတဲ နွံကထၢန့ၣ် ပှၤသ့ပှၤဘၣ်လဲၤလဲၤလီၤ, နဒီၣ်အစုကဲဟီၣ်မ့ၣ်အူ နဒီၣ်အခီၣ်ကဲထီၣ်ဟီၣ်ခိၣ်တဲ, ကျၢၤတပှၢ်ဂ့ၤတပှၢ်လီၤတဲ, ကဟဲထ့ၣ်န့ၣ်ညါ, ကဟဲလၢနကီလီၤပှီဒီဘ့ၣ်, အဝဲလဲၤတဲ, အမါဖိၣ်ဃဲန့ၣ်တဲ, လဲၤတဲဘၣ်တကိးအီၤ နွံနံၤနွံနၤနွံသီဒီးပှၤကဟဲနၤ, အမါဖိၣ်ဃဲန့ၣ်လဲၤတဲဒိးတကး, ပှၤတဲ, အခါအံၤကဟဲဒံးနၤတဲ, ကဟဲတၢ်ဖးဖီလဲၤလဲၤလီၤ ဟဲနွံကထၢတဲ, နွံကထၢဒီးအသ့ဘၣ်လဲၤလဲၤလီၤ, အဒိၣ်အသွါလဲၤလဲၤလီၤတဲ, တမ့ၢ်လၢဒ်သိးဒ့ၣ်စံၣ်ဖိလီၤဘၣ်လီၤတဲ, ဒ့ၣ်မုၢ်ဒ့ၣ်ဘီလဲၤလဲၤတဲဒၣ်, ပှၤ အဝဲကျါနၢ်ဟူသးခုယၤ တဲသး ဒိးတကးယဲ ဒီးတိတလိက့ၤ, တၢ်တိတလိဒီးဒိးတကးတၢ်ပိာ်လီၤခံဒီး, လဲၤတဲဒီးတိတလိ, တိတလိခီတၢ်, တမ့ၢ်ပှၤဟးဟီၣ်ခိၣ်ဒီး ပှၤလၢတၢ်ဖးဖီဃီ, တိတလိန့ၣ်, ဒိးတကးဟးဟီၣ်ခိၣ်ဒ့ယဲ လဲၤတၢ်ဖးဖီယဲ, ဝဲတဲလီၤသးန့ၣ် တဲ အိၣ်သိး, အဆံးယံလၢတၢ်ကဟဲ, ပှၤတဲ နွံသီ, နွံနံၤနွံနၤနွံသီန့ၣ် အဟဲကတုၤလီၤတဲ, အမ့ၢ်ဟဲန့ၣ် အကစၢၢ်ဝဲသ့ၣ်နၤဖးဒိၣ်လီၤတဲ, ကရံ, ကရံ, န့ၣ်လဲၤအိၣ်ခိးပာ်ခိၣ်တဲ, အတၢ်ကဟဲတဲ, မ့ၢ်ဧါတဲ, မ့ၢ်, သးတအီၣ်ခလီနၤဘၣ်တဲ, လၢန့ၣ်ခီကစီၤပၤ, နၤအဖိမုၣ်ဒၣ်, ဖိၣ်ဃဲ, အမါဖိၣ်ဃဲ, နၤ, မံဃၢၤဃၢၤအီၣ်ဃၢၤဃၢၤ ဘၣ်ပျံၤဘၣ်တဲ, အမံၤပှၢ်န့ၣ်ပျံၤတၢ်မး, ဆိကမိၣ်ဝဲ, မၤတနၢၤဘၣ်န့ၣ်, တၢ်ဟဲပှၤသ့ပှၤဘၣ်လဲၤလဲၤဂၤ, တဘျီန့ၣ်, ထီၣ်ဘးဝဲနွံသီ, နွံနံၤနွံနၤနွံသီ, အဝဲကးကျၢၤထီၣ်ဖိၣ်ဃဲ, အဘူၣ်ဟဲလံဧါ, အိၣ်ဆိးတဲ, လၢပှၤတၢ်ကဟဲတဲ လၢကီၢ်မုၢ်ထူၣ်ဒီးကတုၤအသးခုလံနၤဖးဖီမုၢ်, နကနၣ်ဒီးခီၣ်ထံးသဲကလး, တကံကျးပာ် မ့ၢ်မတၤဒုမံၤတၤဒုမံၤလီၤ မုၢ်ဝါဟးကွၢ်ထံၣ်အီၣ်, အဝဲမၤတိတလိဒိးတကးလဲၤလဲၤ တပိာ်ဟံၣ်ဝးဝးန့ၣ်, စီၤပၤပျဲၢ်ဖိလံၤဘၣ်ပျံၤဘၣ်, တဲဘၣ်ပျံၤသးပျဲဘၣ်တဲ, အဝဲအိၣ်ဖှိၣ်ဝဲန့ၣ်, မုၢ်ဝါထီၣ်, ကအိၣ်သိး, ပှၤအတၢ်ဘူၣ်ကတုၤလၢ, ကဘၣ်လၢမုၢ်ထူၣ်ဝဲက့ၤ တဲဖီပာ်မ့ၢ်, အလိၣ်ဝဲလဲၣ်တဲ, လၢခီဘၣ်သးအီၣ်တကဲလီၤဒီး, အိၣ်ခိးလၢမုၢ်ထူၣ်တဲ, မုၢ်ထူၣ်န့ၣ်တၢ်တုၤလီၤတဲ, မ့ၢ်ဧါတဲသိး မ့ၢ်ဧါတဲ, တဘျီန့ၣ်, ပှၤတဲသိး, အတၢ်သးခုကတၢၢ်လၢအပှၤတဲသိး, အမ့ၢ်တုၤလၢသးခုလံနီၤ ကဟဲတထံၣ်န့ၣ်, မုၢ်ကထူၣ်ဟဲန့ၣ်, ခံဝဲ, မုၢ်တဘ့ၣ်ခံဝဲတကပၤဆိအံၤန့ၣ်, ကဲမုၢ်နၤဟဲတထံၣ်န့ၣ်, ဟဲဝဲအံၤလီၤ, ပူၤသိးတၢ်ဟဲတဘျုးညါနီၤ, အပှၤ, ဒ်မ့ၢ်လီၤဘၣ်ယၤဘၣ်ပူၤနၤတဲ, အိၣ်ခိးလံ, တၢ်ဟဲတၢ်, လၢတၢ်ပာ်ပှၤန့ၣ် ဟဲကဒၢဝဲမုၢ်ဆွံတကပၤန့ၣ်, အဝဲပာ်ပှၤဝဲပာ်ခံဆွံ, ဒ်သိးမုၢ်နၤ, အတၢ်ကးဝဲသ့ၣ်နၢ်ဖးဒိၣ်န့ၣ်, ဒု, ဒု, ခံဖျၢၣ်သၢဖျၢၣ်, တုၤလံ, ဘျီန့ၣ်, လၢခီဒိးတကးဒီးတိတလိန့ၣ် နၤလၢတၢ်ဖးဖီန့ၣ်, ဟဲတုၤဒီးပှၤတဒၣ်တထံၣ်န့ၣ် တၢ်ဖးဖီကျါန့ၣ် သ့ၣ်ညါဘၣ်, တပျုၢ်, တပျုၢ်, တ တပျုာ်တပျုာ်ထံၣ်န့ၣ် ပှၤ ဒီးတိၤတလိဒၢလၢထၢၣ်အိၣ်စွ့ဖးဒိၣ် ပှၤ တဂၤလၢပှဲၤထၢၣ်သွ့န့ၣ် အိ ဒိးတကးဖီၣ်န့ၣ် တၢဒိးတကးတထံၣ် သီၣ်တဲခံကု ကဲအီၤခံဒု ကျီတိၤတလိ တဲခံကု ကဲအီၤခံဒု ပှၤမၤတနၢၤလၢၤဘၣ်နၤ ပှၤ အဝဲန့ၣ် ပှၤကျီန့ၣ် အကဲထီၣ်ဟီၣ်ခိၣ် ပှၤတၢစုကဲထီၣ် စ့ ပှၤတၢခီၣ်ကဲထီၣ်ဝါယလီၤနၤ ပှၤ ဒိးတကးဖီၣ်ဖျ့မးဖီၣ်ဖျ့ ဖီၣ်ဖျ့မးဖီၣ်ဖျ့ တိၤတလိကျီမးကျီလီၤတဲာ် ဒိးတကးအီၣ် ပှၤတၢ်ဖးဖီ တိၤတလိ ဒၢလၢထၢၣ်သွ့ပူၤ ဒ်သိးဝဲပဒၢ ဒ့ၣ်ခါအံၤဒီး ပှၤ ပျုာ် ပျုာ်ထံၣ်န့ၣ် ပှၤ မုၢ်လီၤဝါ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 ပှၤ ကစီၤပၤတဝ့ၢ်န့ၣ် ဘၣ်ဒီးလၢာ်ညီဒၣ် ပြံဒၣ်ဘီၣ်ဒၣ် ကစီၤလိၣ်ကစီၤပၤယလီၤနၤ, အိၣ်တ့ၢ်လၢတဟဲတစ့ဘၣ်ကျါ, မ့ၢ်ဘၣ်ဆဲးလံဟဲကျါန့ၣ် နၤပျၢ် တဂၤပှၤပျၢ်က့ၤဘၣ်, ပျီဒၣ်အံၤဆံၣ် ဒီးအဘံၣ်တံၢ်ဆီဃါလံဟဲသ့န့ၣ် ပျၢ် ပှၤဒၢလၢထၢၣ်ပူၤ, တဲက့ၤအိၣ်ဖှိၣ်ဝံၤလံဒီး တၢ်ကပီၤ တဲပှၤ သိးတဲ ဒုးနဲၣ်သးတၢ်အံၤပှၤ ဒ့ၣ်စံၣ်လီၤဘၣ်ခိးဘ့ၣ်ပူၤကါအံၤပှၤ အီၣ်ကျၢၤသးဂ့ၤတဲာ်လီၤတဲ တဝီညါအံၤ ပှၤကျၢၤသးကတၢၢ်တဝီညါလီၤတဲ, အိၣ်သိးမ့ၢ်တၢ်ကအိၣ်ဒီး သ့ၣ်ညါလၢၤဘၣ် မ့ၢ်တၢ်ကအိၣ်ဒီး အိၣ်လၢပှၤလဲၣ်တဲ ဘၣ်ဒီး မ့ၢ်အိၣ်တဲသးမ့ၢ်ချ့တဲ, ပှၤ န့ၢ်အီၣ်ဆၣ်အီၣ်ကါဝံၣ်တပှၢ်လီၤတဲ, ဘျီန့ၣ် တိၤတလိဒိးကးပိၢ်လီၢ်ခံက့ၤဝဲပြဲ အဝဲအိၣ်မုာ်ဆိးပၢၤ ဒီးအဖိဒၣ်မါဒၣ်မံၤပှၢ်ကတၢၢ်ဖဲန့ၣ်ယလီၤ ပှၤ တၢ်န့ၣ် ပံဝဲ တၢ်ကပျံၤထီၣ်က့ၤ ကတၢၢ်န့ၣ်ယလီၤ တၢ်ဘျုး.